အဆိန့ၣ် ပကဃ့ဘါထုကဖၣ်ဖုၣ်ကိာ်, အိၣ်လၢမူခိၣ်အိၣ်တၢ်အဲၣ်ပၢ်သးဘိစီဆှံအပၢ်ဧၢ, တၢ်ဘျုးဒိၣ်နမၤန့ၢ်လီၤဃုနံၤဃုသီတီၢ်ပူၤ, နအိၣ်ဒီးပှၤနဆှၢပှၤ, ပလဲၤခီဖျိဘၣ်ဝဲဂ့ၤဂ့ၤဘၣ်ဘၣ်ပှဲၤဒီး ယွၤအတၢ်ဘျုးတၢ်ဆိၣ်ဂ့ၤဆိၣ်ဝါအဃိ ပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. မုၢ်တနံၤညါအံၤ ဒ်အမ့ၢ်ကစၢ်ယွၤအမုၢ်နံၤအသိး, ဒီးပချုးန့ၢ်ဘၣ်ဝဲဒၣ်ပၢ်မုၢ်နံၤအသိး, ပဝဲယွၤအပှၤမုၣ်ကိးဒံနီၢ်ဂၤဒဲး ပဟဲထီၣ်လၢနတၢ်လုၢ်စီဆှံအပူၤ, လီၤဆီအနီၢ်ကစၢ်ဒၣ်ဝဲ ဒိးန့ၢ်ဘၣ်တၢ်ခွဲးတၢ်ယာ်လၢဘၣ်ဟ့ၣ်တၢ်ကစီၣ်လၢပၢ်မုၢ်နံၤဒ်အသိး, အဃိန့ၣ် ယစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးကစၢ်ယွၤနကမၤတၢ်လီၤလးလၢယပူၤ, ဒီးနကကတိၤတၢ်ဒီးယၤ, ဒီးတၢ်စံးတၢ်ကတိၤလၢကစံးကတိၤအီၤသ့ၣ်တဖၣ်န့ၣ် ကကဲထီၣ်တၢ်ဂံၢ်တၢ်ဘါလၢယွၤပှၤမုၣ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ် ယဃ့နၤန့ၣ်လီၤ. မၤစၢၤယၤ မၤစၢၤဘၣ်ပဝဲပှၤကိးဒံနီၢ်ဂၤဒဲးန့ၣ်တက့ၢ် လၢနဖိခွါယ့ၣ်ၡူးခရံာ်မံၤဒီးတဲပၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤန့ၣ် ယပာ်လီၤဝဲဒၣ်တၢ်ဂ့ၢ်မိၢ်ပှၢ်မ့ၢ်နီၤ, မ့ၢ်ဝဲဒၣ်ပၢ်အတၢ်မ့ၢ်တၢ်နီၤ, ပၢ်အတၢ်မ့ၢ်တၢ်. အဆိကတၢၢ်န့ၣ် ယဃ့ဝံသးစူၤဆိဝဲဒၣ်ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် လၢကကွၢ်ကပၤန့ၢ်ဘၣ်ယတၢ်ဂံၢ်စၢ်ဘါစၢ်မ့ၢ်နီၤ. ဒ်ပၢ်မုၢ်နံၤဒ်အံၤအသိးန့ၣ် ယမ့ၢ်တၢ်အဆိကတၢၢ်လၢယဂီၢ်သၢသၢတဘျီ, အဃိန့ၣ် ယဃ့ဝံသးစူၤဘၣ်မိၢ်ပၢ်သ့ၣ်တဖၣ်လၢ ကကွၢ်ကပၤန့ၢ်ယတၢ်ဂံၢ်စၢ်ဘါစၢ် ခီဖျိလၢယတၢ်စံးတၢ်ကတိၤသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်န့ၣ် အဝဲတလဲၤအသးဂ့ၤဂ့ၤဝီဝီဘၣ်. အဃိန့ၣ် သုကဒိကနၣ်ဘၣ်လၢသူၣ်ဒီဖျၢၣ်သးဒီဖျၢၣ် ဒီးကကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢသုဂီၢ်စ့ၢ်ကီးန့ၣ် ယဆၢမုၢ်လၢ်စ့ၢ်ကီး ဒီးသုကကွၢ်ကပၤစ့ၢ်ကီးယတၢ်ဂံၢ်စၢ်ဘါစၢ်န့ၣ်လီၤ. ယပာ်လီၤဝဲဒၣ်တၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် ပၢ်အတၢ်မ့ၢ်တၢ်နီၤ. လံာ်စီဆှံဖျါဖဲလံာ်ယဲၢ်မိၤၡ့အဆၢဒိၣ် 6 အဆၢဖိ 7, လံာ်ယဲၢ်မိၤၡ့အဆၢဒိၣ် 6 အဆၢဖိ 7, ဒီးနဘၣ်သိၣ်က့ၤသီက့ၤနဖိနလံၤလၢအီၤ, ဒီးတုၤနဆ့ၣ်နီၤလၢနဟံၣ်ပူၤ, ဒီးတုၤနပိာ်ကျဲ, ဒီးတုၤနမံလီၤ, ဒီးတုၤနဂဲၤဆၢထၢၣ်, ဒီးနဘၣ်ကတိၤတၢ်လၢအဂ့ၤအကျိၤလီၤ. ခံတီၤတတီၤဖျါဖဲလံာ် အ့းဖ့းစူးအဆၢဒိၣ် 6 အဆၢဖိ 3, ဖိသၣ်သ့ၣ်ဧၢ, စူၢ်သုမိၢ်သုပၢ်လၢကစၢ်အပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်မ့ၢ်အသီအလိၤလီၤ. အ့းဖ့းစူးအဆၢ, သၢတီၤတတီၤန့ၣ် အ့းဖ့းစူးအဆၢဒိၣ် 6 အဆၢဖိ 4, အ့းဖ့းစူးအဆၢဒိၣ် 6 အဆၢဖိ 4, ပၢ်သ့ၣ်ဧၢ, မၤဒိၣ်ထီၣ်သုဖိတဖၣ်အသးတဂ့ၤ, မ့မ့ၢ်လုၢ်အီၣ်အီၤလၢကစၢ်အတၢ်သိၣ်တၢ်သီ, ဒီးအတၢ်သိၣ်ဃီၣ်သီဃီၣ်အပူၤန့ၣ်တက့ၢ်. အဆိကတၢၢ်မ့ၢ်နီၤ, ယစံးဘျုးကစၢ်ယွၤအဘျုးဖးဒိၣ်မး လၢအပာ်မူဒံးပှၤဒီး လၢပှၤမူသ့ၣ်တဖၣ်အကျါ ဒီးပအိၣ်မူဘၣ်, ဒီးပချုးန့ၢ်ဘၣ်ဒ်ပၢ်မုၢ်နံၤဒ်အဃိန့ၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ယသးအိၣ်စံးဘျုးဘၣ်စ့ၢ်ကီး ပသးအိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲ ဟ့ၣ်ခွဲးဟ့ၣ်ယာ်ဝဲဒၣ်မိၢ်သ့ၣ်တဖၣ် လၢပၢ်မုၢ်နံၤဒ်အံၤအသိးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီး ပိာ်မုၣ်ကရၢခိၣ်လၢအဟ့ၣ်န့ၢ်ယၤ တၢ်ခွဲးတၢ်ယာ် ဒ်အမ့ၢ်ပၢ်မုၢ်နံၤအသိး, အဝဲဟ့ၣ်န့ၢ်ယၤတၢ်ခွဲးတၢ်ယာ်လၢကဘၣ်ဟ့ၣ်တၢ်ကစီၣ်လၢပၢ်မုၢ်နံၤဒ်အံၤအသိးအဃိန့ၣ် ယစံးဘျုးဘၣ်အိၣ်ဒိၣ်မးန့ၣ်လီၤ. တလါညါအံၤ ဒ်အမ့ၢ်ဝဲဒၣ်ပၢ်မုၢ်နံၤအသိး ပအိၣ်ဒီးတၢ်ဘူၣ်တၢ်ဘါ လီၤဆီဒ်သိးပကမၤလၤကပီၤဘၣ်ပၢ်သ့ၣ်တဖၣ်အသိးန့ၣ် ပနာ်လၢပဝဲ ခရံာ်ဖိဟံၣ်ဖိ ခရံာ်ဖိတၢ်အိၣ်ဖှိၣ်ဖိတနီၤန့ၣ် အဝဲန့ၣ် မၤလၤကပီၤတ့ၢ်လံပၢ်လၢအလီၢ်အသနၢၣ်ဒၣ်ဝဲစ့ၢ်ကီးန့ၣ်လီၤ. ဘၣ်မနုၤအဃိ ပအိၣ်ဒီးနွံလီၤဆီလၢပကမၤလၤကပီၤပၢ်သ့ၣ်တဖၣ်ဒ်အံၤလဲၣ်. ခီဖျိလၢပထံၣ်က့ၤပၢ်သ့ၣ်တဖၣ်အဘျုးအဖှိၣ်, ခီဖျိလၢပနၢ်ပၢၢ် ပနၢ်ပၢၢ်လၢပၢ်သ့ၣ်တဖၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ် လၢဟံၣ်ဖိဃီဖိတဖၣ်အဂီၢ်, ဒီးပနၢ်ပၢၢ်လၢပၢ်မ့ၢ်ခၢၣ်စးလၢကစၢ်ယွၤဟ့ၣ်န့ၢ်သါအီၤဒ်သိးကပၢၤဝဲဒၣ်ဟံၣ်ဖိဃီဖိ, ဒ်သိးကဒုးဒိၣ်ထီၣ်ဝဲဒၣ်ဖိသ့ၣ်တဖၣ်လၢကသ့ၣ်ညါထူသ့ၣ်ညါယွၤ, ဒီးပၢ်သ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢအဟ့ၣ်လီၤအသးလၢဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ်လီၤ. ယပာ်လီၤဝဲဒၣ်တၢ်နီၤဖးန့ၣ် သၢတီၤမ့ၢ်နီၤ, တၢ်နီၤဖးသၢတီၤလၢအပာ်ဖျါဝဲဒၣ် ပၢ်အမူအဒါလၢပှဲၤဒီးတၢ်အဲၣ်, ပၢ်အမူအဒါလၢပှဲၤဒီးတၢ်အဲၣ်. ပမ့ၢ်ကွၢ်က့ၤလၢပှၤယူဒၤဖိအထူသနူ ပကထံၣ်ဘၣ်လၢ ပၢ်သ့ၣ်တဖၣ်အဝဲသ့ၣ်သိၣ်က့ၤသီက့ၤအဖိ ဒ်ကစၢ်ယွၤမၤလိာ်အဝဲသ့ၣ် ခီဖျိစီၤမိၤၡ့အတၢ်သိၣ်တၢ်သီန့ၣ်လီၤ. အဃိန့ၣ် ပကထံၣ်ဘၣ်လၢ ပှၤအံၣ်စရ့လးဖိတဖၣ်အဝဲသ့ၣ်ဖျိစိဝဲ ဒီးအဝဲသ့ၣ်မၤဘၣ်ဝဲပှၤယူဒၤဖိအတၢ်သိၣ်တၢ်သီလၢအနီၢ်ဆံးခါလံၤလံၤန့ၣ်လီၤ. အဒိပကက့ၤကွၢ်ဖဲလၢလံာ်စီဆှံအပူၤ ပကထံၣ်ဘၣ်လၢဖိသၣ်ယ့ၣ်ၡူးအတၢ်ဒိၣ်ထီၣ် အတၢ်ပာ်ဖျါထီၣ် အတၢ်ပာ်ဖျါအီၤလၢ ပကကွၢ်ဖဲလံာ်လူၤကၣ်အဆၢဒိၣ် 2 အဆၢဖိ 39 တုၤလၢ 52 အပူၤန့ၣ် ယဲၢ်တဖၣ်လၢလံာ်စီဆှံဘၣ်, သုကက့ၤကွၢ်အီၤဖဲန့ၣ် နကထံၣ်ဘၣ်န့ၣ်လီၤ. တၢ်ကွဲးအသးလၢ ဖိသၣ်ယ့ၣ်ၡူးအတၢ်ဒိၣ်ထီၣ်လၢမိၢ်ပၢ်လၢအအဲၣ်ထူအဲၣ်ယွၤ လၢအမ့ၢ်ဒ်ပသ့ၣ်ညါတ့ၢ်လံအသိး ပၢ်စီၤယိၤသးဒီးမိၢ်နီၢ်မၤရံန့ၣ်လီၤ. ဒီးဖိသၣ်ယ့ၣ်ၡူးလၢအနီၢ်ဆံးလံၤလံၤန့ၣ် အမိၢ်အပၢ်ဒ်လံာ်စီဆှံပာ်ဖျါတ့ၢ်လံဝဲလၢ လဲၤကိးအီၤဆူဝ့ၢ်ယရူၤၡလ့ၣ်ကိးနံၤဒဲး လၢဘူၣ်လဲၤကပၤ အဆၢကတီၢ်န့ၣ်လီၤ. ဒီးဖိသၣ်ယ့ၣ်ၡူးန့ၣ်အိၣ်ဝဲဒၣ်ဖဲအအိၣ်ဝဲဒၣ် 12 နံၣ် အဝဲဒိၣ်ထီၣ်ဝဲလၢဘူးအလုၢ်အလၢ်အသိးန့ၣ် ပထံၣ်ဘၣ်လၢပှၤထံၣ်န့ၢ်အီၤလၢယွၤအတၢ်လုၢ်ဟံၣ်အပူၤ, ဒီးစံၣ်နီၤဝဲလၢသရၣ်သမါသ့ၣ်တဖၣ်အကျါ ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ် ပထံၣ်ဘၣ်အီၤန့ၣ်လီၤ. လၢလံာ်လူၤကၣ်အဆၢဒိၣ် 2 အဆၢဖိ 52 န့ၣ် ပှၤဖိသၣ်မ့ၢ်ဂ့ၤ, ပှၤနီၢ်ဒိၣ်မ့ၢ်ဂ့ၤ, ပှၤသးပှၢ်သ့ၣ်တဖၣ်မ့ၢ်ရူဝဲဘၣ်န့ၣ်လီၤ. ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသး, ဒီးပှၤကညီအသးန့ၣ်လီၤ. အဃိန့ၣ် အလီၢ်အိၣ်စ့ၢ်ကီးလၢပဝဲခရံာ်ဖိသ့ၣ်တဖၣ် ပကဘၣ်လုၢ်အီၣ်လုၢ်အီ လၢပပၢ်ကစၢ်ယွၤအတၢ်သိၣ်တၢ်သီ ဒီးတၢ်သိၣ်ဃီၣ်သီဃီၣ်အပူၤ ဒ်သိးဖိတဖၣ်ကသ့ၣ်ညါဝဲဒၣ် ကစၢ်ယွၤအကလုၢ်ကထါလၢအနီၢ်ဆံးခါလံၤလံၤ, ဒ်သိးကဒိၣ်ထီၣ်ဒိၣ်တုာ်ခိၣ်ပှဲၤ ဒ်ခရံာ်ဖိစဲးနီၤတဂၤအသိး ကအိၣ်မူထီၣ်ဘးဒ်ခရံာ်ဖိနီၢ်နီၢ်တဂၤအသိးန့ၣ် တၢ်သိၣ် မိၢ်ပၢ်သ့ၣ်တဖၣ် ကဘၣ်အိၣ်ဒီးတၢ်သိၣ်လိနဲၣ်ယုာ်ကစၢ်ယွၤအကလုၢ်ကထါ ကဘၣ်စးထီၣ်အသးလၢဟံၣ်ဃီအပူၤန့ၣ်လီၤ. ပကကွၢ်ဖဲလၢအ့းဖ့းစူးအဆၢဒိၣ် 6 အဆၢဖိ 4 အပူၤန့ၣ်, ပၢ်သ့ၣ်ဧၢ, မၤဒိၣ်ထီၣ်သုဖိတဖၣ်အသးတဂ့ၤ, မ့မ့ၢ်လုၢ်အီၣ်အီၤလၢကစၢ်အတၢ်သိၣ်တၢ်သီ ဒီးအတၢ်သိၣ်ဃီၣ်သီဃီၣ်အပူၤတက့ၢ်. ဒ်လံာ်စီဆှံတၢ်ကွဲးအသးပာ်ဖျါဝဲလၢ ပၢ်သ့ၣ်ဧၢ, ပသ့ၣ်ညါလၢတဘၣ်ဃးထဲလၢပၢ်ဘၣ်, မိၢ်စ့ၢ်ကီးန့ၣ်ပာ်ဝဲဒၣ်လီၤ. ဘၣ်ဆၣ်လၢလံာ်စီဆှံအပူၤန့ၣ် ပာ်ဖျါန့ၢ်ပှၤဖျိဖျိဖျါဖျါလၢ ပၢ်သ့ၣ်ဧၢ အသိးန့ၣ် ပနၢ်ပၢၢ်လၢပပၢ်အိၣ်လၢမူခိၣ် ပၢ်ကစၢ်ယွၤလၢအဟ့ၣ်လီၤပှၤ, အဟ့ၣ်ဝဲဒၣ်ပၢ်, အဟ့ၣ်ဝဲဒၣ်အတၢ်စိတၢ်ကမီၤဒ်ဟ့ၣ်မူဟ့ၣ်ဒါဟီၣ်ခိၣ်အပၢ်သ့ၣ်တဖၣ်န့ၣ်လီၤ. လၢတၢ်ဒုးဒိၣ်ထီၣ်ဖိလံၤလၢကစၢ်ယွၤအကလုၢ်ကထါအပူၤန့ၣ် မ့ၢ်တၢ်ဂ့ၤတမံၤလၢပကြၢးပာ်သူၣ်ပာ်သးအီၤန့ၣ်လီၤ. အဃိပနၢ်ပၢၢ်လၢဒ်သိးဖိတဖၣ်ကဒိၣ်ထီၣ်လၢထူဂ့ၤယွၤကျိၤအဂီၢ်န့ၣ် ပၢ်သ့ၣ်တဖၣ်န့ၣ် အမူအဒါအိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤလၢခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤ အိၣ်ဘှံးနံၤတၢ်မၤလိတဖၣ် တၢ်ဘၣ်သုကျဲၤကတဲာ်ကတီၤအီၤလၢတၢ်အိၣ်ဖှိၣ်တနွံတဘျီအံၤ မ့ၢ်ဒၣ်တၢ်အိၣ်ဖှိၣ်အသနၢၣ်လၢအဆီၣ်ထွဲဝဲဒၣ်ခရံာ်ဖိမိၢ်ပၢ်သ့ၣ်တဖၣ်လၢအကဒုးဒိၣ်ထီၣ်ဖိလံၤလၢကစၢ်ယွၤအကလုၢ်ကထါန့ၣ်လီၤ. ဘၣ်ဆၣ်မိၢ်ပၢ်လၢအဘၣ်ထွဲဒီးဖိလံၤဘူးဘူးတံၢ်တံၢ်လၢဟံၣ်ဃီအပူၤန့ၣ် မ့ၢ်ဒၣ်မိၢ်ပၢ်တဖၣ်န့ၣ်လီၤ. တမ့ၢ် Sunday school သရၣ်သရၣ်မုၣ်တဖၣ်ဘၣ် ပၢ်အသနၢၣ်လၢတၢ်သိၣ်လိသီလိလၢကဘၣ် ကစၢ်ယွၤအကလုၢ်ကထါ မ့ၢ်တၢ်တမံၤလၢအကြၢးမ့ၢ်တၢ်ကဲထီၣ်ဆိအသးလၢဟံၣ်ဖိဃီဖိအပူၤန့ၣ်လီၤ. တၢ်နီၤဖးခံ, တၢ်နီၤဖးခံ, ပၢ်လၢအအဲၣ်ယွၤ ဒီးပၢ်ယွၤလၢအစိ, ပၢ်လၢအအဲၣ်ယွၤ ဒီးပၢ်ယွၤလၢအစိ, ပၢ်တဂၤလၢအအဲၣ်ယွၤ ဒီးပၢ်ယွၤလၢအစိလၢအတၢ်အိၣ်မူအပူၤန့ၣ် မ့ၢ်ပၢ်လၢအဘၣ်ဆိၣ်ဂ့ၤဃုာ်ဒီးအဟံၣ်ဖိဃီဖိခဲလၢာ်, အမဲာ်ညါဟဲစိာ်န့ၢ်အီၤဟံၣ်ဖိဃီဖိအတၢ်ဘၣ်ဘျုးဘၣ်ဖှိၣ်တၢ်ဆိၣ်ဂ့ၤအါတဘျီဃီစ့ၢ်ကီး ပၢ်တဂၤလၢအကဲထီၣ်ဒိဂ့ၤတဲာ်ဘၣ်လၢ ဖိလံၤဖိမါဒီးပှၤအါဂၤအမဲာ်ညါန့ၣ်လီၤ. ပကထံၣ်ဘၣ်လၢလံာ်ယိၤၡူအဆၢဒိၣ် 24 အဆၢဖိ 15, လံာ်ယိၤၡူအဆၢဒိၣ် 24 အဆၢဖိ 15. လံာ်ယိၤၡူအဆၢဒိၣ် 24 အဆၢဖိ 15, ဒီးမ့မ့ၢ်တၢ်အၢလၢသုမဲာ်ညါ လၢသုကမၤယွၤအတၢ်ဒီး ကစၢ်တဖၣ်လၢသုပာ်မၤအတၢ်လၢအအိၣ်လၢထံမိၢ်ပှၢ်ဝၣ်ဘါခီမ့ၢ်ဂ့ၤ, ပှၤအမိၢ်ဖိလၢသုအိၣ်သုဆိအလီၢ် သုအိၣ်သုဆိလၢအကီၢ်အပူၤအကစၢ်တဖၣ်မ့ၢ်ဂ့ၤ, ဃုထၢလၢမုၢ်မဆါတနံၤအံၤ ပှၤလၢသုကမၤအတၢ်န့ၣ်တက့ၢ်. မ့မ့ၢ်ယဲဒၣ်အံၤဒီးယပှၤဟံၣ်ဖိ ပကမၤယွၤအတၢ်လီၤ. လံာ်စီဆှံပာ်ဖျါန့ၢ်ပှၤနီၤ, ပာ်ဖျါထီၣ်ဝဲဒၣ်လၢပၢ်တဂၤလၢအမ့ၢ်ဝဲဒၣ်စီၤယိၤၡူ, မ့ၢ်ပၢ်တဂၤလၢထီဘိန့ၣ် ပာ်ယွၤလၢအမဲာ်ညါ, ဃုထၢတၢ်လၢအဘၣ်, ဆၢတဲာ်တၢ်လၢအဘၣ်, လၢဟံၣ်ဖိဃီဖိခဲလၢာ်အမဲာ်ညါ ဖဲတၢ်ကီတၢ်ခဲ တၢ်သဘံၣ်သဘုၣ်အဆၢကတီၢ်အခါဒၣ်လဲာ်န့ၣ်လီၤ. လၢတၢ်န့ၣ်အဃိ ပဝဲဖိလံၤဒီးဖိမါတဖၣ်အဂီၢ် ပလိၣ်ဘၣ်ဒ်ပၢ်စီၤယိၤၡူအသိး ကဆၢထၢၣ်လၢဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ်လီၤ. ဒီးယပၢ်စ့ၢ်ကီးန့ၣ် မ့ၢ်ပှၤတဂၤလၢအဆၢထၢၣ်လၢပဝဲဖိလံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဝဲမ့ၢ်ပၢ်လၢအလုၢ်ဒိၣ်ပှ့ၤဒိၣ်, ဒီးယဆၢဂ့ၤဆၢဝါဘၣ်စ့ၢ်ကီး ပၢ်ကိးဒ်နီၢ်ဂၤဒဲး, ပၢ်သးပှၢ်မ့ၢ်ဂ့ၤ, ပၢ်သးစၢ်မ့ၢ်ဂ့ၤ, ကမ့ၢ်ပၢ်သ့ၣ်တဖၣ်လၢအလုၢ်ဒိၣ်ပှ့ၤဒိၣ် ဆၢထၢၣ်လၢဟံၣ်ဖိဃီဖိအဂီၢ်စ့ၢ်ကီးန့ၣ်လီၤ. တၢ်နီၤဖးသၢ, ပၢ်လၢအဃ့ပျၢ်ဖိအတၢ်ဂံၢ်စၢ်ဘါစၢ်လၢယွၤအမဲာ်ညါ, ပၢ်လၢအဃ့ပျၢ်ဖိအတၢ်ဂံၢ်စၢ်ဘါစၢ်လၢယွၤအမဲာ်ညါ, ပၢ်ကိးဂၤဒဲးန့ၣ် အဲၣ်ဝဲဒၣ်အဖိအလံၤဒိၣ်မးန့ၣ်လီၤ. ပၢ်သ့ၣ်တဖၣ်န့ၣ် မ့ၢ်အဲၣ်အဖိအလံၤထဲလဲၣ်ထဲလဲၣ်ဘၣ်ဆၣ် တအိၣ်ဝဲဖျိဖျိဖျါဖျါဒ်မိၢ်အတၢ်အဲၣ်ဖိ, အတၢ်အဲၣ်အဖိအလံၤ လၢတၢ်ကစုဒုအပူၤဒီး ဂုာ်ကျဲးစၢးဝဲဒၣ်လၢဖိလံၤဖိမါတဖၣ်အဂီၢ်န့ၣ်လီၤ. တၢ်လၢမိၢ်သ့ၣ်တဖၣ်, မိၢ်ပၢ်သ့ၣ်တဖၣ်န့ၣ် သ့ၣ်ညါဝဲဒၣ် ဖိအတၢ်လိၣ်ဘၣ်မ့ၢ်ဂ့ၤ, ဖိသ့ၣ်တဖၣ်အတၢ်ဂံၢ်စၢ်ဘါစၢ်အိၣ်ဒ်လဲၣ်ဒ်လဲၣ်အဂ့ၢ်စ့ၢ်ကီးန့ၣ်လီၤ. ဘၣ်ဆၣ်ပကထံၣ်ဘၣ်လၢမိၢ်ပၢ်တနီၤနီၤန့ၣ် မ့ၢ်သ့ၣ်ညါဝဲဒၣ်အဖိအလံၤသ့ၣ်တဖၣ်အတၢ်ဂံၢ်စၢ်ဘါစၢ် အတၢ်ကမၣ်အိၣ်ဒ်အံၤဒ်နုၤဒၣ်လဲာ် မၤဘံၣ်မၤဘၢဝဲဒီးမၤဟါမၢ်ကွံာ်ဝဲဒၣ်န့ၣ်လီၤ. ဘၣ်ဆၣ်လၢအဝဲသ့ၣ်အသးပူၤတခီ ကမ့ၢ်တၢ်လၢအမၤတမုာ်အသးစ့ၢ်ကီးန့ၣ်လီၤ. ဖဲအံၤန့ၣ် ပကထံၣ်ဘၣ် ပာ်ဖျါထီၣ်ပၢ်တဂၤလၢအမ့ၢ်ဝဲဒၣ် ပၢ်စီၤယိၤဘးအဂ့ၢ်စ့ၢ်ကီးန့ၣ်လီၤ. လၢအပၢ် ပမ့ၢ်ကွၢ်လၢစီၤယိၤဘးအဆၢဒိၣ် 2 အဆၢဖိ, ယိၤဘးအဆၢဒိၣ် 2 အဆၢဖိ 4 တုၤလၢ 5 နီၤ, ယိၤဘးအဆၢဒိၣ် 2 အဆၢဖိ 4 တုၤလၢ 5 န့ၣ်လီၤ. ပကထံၣ်ဘၣ်ဝဲဒၣ် အဝဲဒၣ်န့ၣ် သ့ၣ်ညါဝဲဒၣ် အဖိမုၣ်ဖိခွါသ့ၣ်တဖၣ် အတၢ်ပာ်သူၣ်ပာ်သး အတၢ်ဆိကမိၣ်ဆိကမးခဲလၢာ်န့ၣ်လီၤ. ဖဲလၢအဖိမုၣ်ဖိခွါသ့ၣ်တဖၣ် အိၣ်ဒီးအတၢ်ရဲၣ်တၢ်ကျဲၤလီၤဆီလၢကမၤဝဲဒၣ် အနံၣ်အိၣ်ဖျဲၣ်အဆၢကတီၢ်န့ၣ် အဝဲအိၣ်စ့ၢ်ကီးဒီးတၢ်အီၣ်တၢ်အီ တၢ်လူၤကိလူၤကပၤသ့ၣ်တဖၣ်အဃိ လၢအဝဲသ့ၣ်အတၢ်ပာ်သူၣ်ပာ်သးအပူၤန့ၣ် ပၢ်သ့ၣ်ဘၣ်သ့ၣ်သ့ၣ်ကကတိၤကမၣ်ဘၣ်ကစၢ်ယွၤန့ၣ်လီၤ. စိာ်တၢ်လၢယွၤအမဲာ်ညါလၢအထီဒါယွၤအတၢ်ဘၣ်အသးသ့ၣ်တဖၣ်အဃိ ပၢ်လၢအမ့ၢ်စီၤယိၤဘးအနီၢ်ကစၢ်ဒၣ်ဝဲ ဖဲလၢအဖိမုၣ်ဖိခွါသ့ၣ်တဖၣ် မၤနံၣ်အိၣ်ဖျဲၣ်ဆၢက့ၤ အတၢ်ရဲၣ်တၢ်ကျဲၤဝံၤအလီၢ်ခံန့ၣ် အဝဲဒၣ်မၤအိၣ်ထီၣ်က့ၤဝဲဒၣ် တၢ်လုၢ်တၢ်ပျၢ်တၢ်ဒဲးဘးလၢ ကမၤစီဆှံထီၣ်က့ၤအဖိမုၣ်ဖိခွါသ့ၣ်တဖၣ် ဒီးဃ့ပျၢ်အဖိမုၣ်ဖိခွါသ့ၣ်တဖၣ်အတၢ်ဂံၢ်စၢ်ဘါစၢ်အဂီၢ်န့ၣ်လီၤ. ခီဖျိလၢပၢ်စီၤယိၤဘးအဃိ ယွၤဆိၣ်ဂ့ၤအီၤအါန့ၢ်အလီၢ်ခံစါန့ၣ်လီၤ. လၢတၢ်န့ၣ်အဃိ ဖိမုၣ်ဖိခွါလၢအဒိးန့ၢ်ဘၣ်အပၢ်ဒ်စီၤယိၤဘးအသိးတဂၤန့ၣ် မ့ၢ်ပှၤသ့ၣ်တဖၣ်လၢအဒိးန့ၢ်ဘၣ်တၢ်ဆိၣ်ဂ့ၤဖးဒိၣ် တမံၤလၢပထိၣ်သတြီၤအီၤတသ့ဘၣ်ဃုာ်ဒီး ယွၤအတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤအါမးလၢအပိာ်ထွဲထီၣ်အခံသ့ၣ်တဖၣ်န့ၣ်လီၤ. တၢ်ကတိၤလၢခံ ပၢ်သ့ၣ်တဖၣ်န့ၣ်မ့ၢ်ဝဲဒၣ်ဟံၣ်ခိၣ်လၢ ဟံၣ်ဒီတဖျၢၣ်အပူၤန့ၣ်လီၤ. ပၢ်အမူအဒါန့ၣ်အိၣ်ဝဲဒၣ်လၢ အကလုၢ်အီၣ်လုၢ်အီအဖိအမါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဟံၣ်ဖိဃီဖိ အတၢ်အိၣ်မူ အတၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်န့ၣ် သန့ၤထီၣ်အသးလၢပၢ်အတၢ်အိၣ်မူအဖီခိၣ်အါမးစ့ၢ်ကီးန့ၣ်လီၤ. ဆၢကတီၢ်မ့ၢ်ကီမ့ၢ်ခဲလၢ အသးသမူအတၢ်လဲၤခီဖျိအပူၤဘၣ်ဆၣ် ဒ်သိးဟံၣ်ဖိဃီဖိအတၢ်အိၣ်မူကဒိၣ်ထီၣ် ကအိၣ်ဒီးတၢ်ဂၢၢ်တၢ်ကျၢၤလၢယွၤ ကအိၣ်ဒီးတၢ်ဂၢၢ်တၢ်ကျၢၤလၢယွၤအတၢ်ဆိၣ်ဂ့ၤ အကဒုးဖီလာ်အဂီၢ်န့ၣ် ဒ်ပၢ်စီၤယိၤဘး ဒ်ပၢ်စီၤယိၤၡူအသိးလၢအပာ်ဖျါန့ၣ် အပာ်ဖျါလၢယွၤအစိ အပာ်ယွၤလၢအစိလၢအတၢ်အိၣ်မူအပူၤ ဆၢတဲာ်တၢ်လၢဟံၣ်ဖိဃီဖိအဂီၢ်လီၤတံၢ်လီၤဆဲး ဒီးဆၢထၢၣ်ဝဲဒူဒူလၢတၢ်စူၢ်တၢ်နာ်အပူၤဒီး ထီဘိန့ၣ် မ်ပကမ့ၢ်ပၢ်သ့ၣ်တဖၣ်လၢအဃ့ပျၢ်န့ၢ်ဖိသ့ၣ်တဖၣ်အတၢ်ဂံၢ်စၢ်ဘါစၢ်လၢယွၤအိၣ်ဒ်ပၢ်စီၤယိၤဘးအသိး ခီဖျိလၢဖိသ့ၣ်တဖၣ်အတၢ်ပာ်သူၣ်ပာ်သးသ့ၣ်တဖၣ်အဃိန့ၣ်တက့ၢ်. မ်ကမ့ၢ်ပၢ်သ့ၣ်တဖၣ်လၢအဒုးသါခုဟံၣ်ဖိဃီဖိသ့ၣ်တဖၣ် အတၢ်အိၣ်မူသကါဒံးဘၣ် အမဲာ်ညါ ခီဖျိလၢပၢ်ကိးဒ်နီၢ်ဂၤဒဲးအတၢ်အိၣ်မူအဃိန့ၣ် ဟံၣ်ဖိဃီဖိသ့ၣ်တဖၣ် ကဘၣ်ဘျုးဘၣ်ဆိၣ်ဂ့ၤ ဒီးကဲထီၣ်ဘၣ်ပှၤအုၣ်အသးထီဘိန့ၣ်လီၤ. ယတၢ်ကစီၣ်န့ၣ်အိၣ်ဒၣ်ပှဲၤအံၤလီၤ. ယနာ်လၢယွၤအပှၤမုၣ်ကိးဒ်နီၢ်ဂၤဒဲး ကမၤန့ၢ်စ့ၢ်ကီးသးန့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါဒီးဆိၣ်ဂ့ၤဘၣ်ပဝဲကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး.